ပှၤဒိကနၣ်တၢ်ဖိ ဖိမုၣ်ဆိပၢၤ, ပတဲဒၣ်ဘၣ်ဖးယံာ်လံ တၢ်တသီခံသီအံၤပူၤ, ယ computer ဖျၢၣ်န့ၣ် သူဝဲ 5 နံၣ်န့ၣ် ဝဲ, ယတဲတဲတၢ် ယကွၢ်ကွၢ်တၢ်ဒၣ်ဝဲလီၤပံန့ၣ်ယၤထိၣ်လံ computer တဖျၢၣ်ပှ့ၤသ့အီၤ ပှ့ၤတဆံကွၢ်လၢကံၣ်ဘီလဲၣ် လိာ်ဝဲဘီန့ၣ်တဘၣ်နီၤဘၣ်, ယတၢ်ဂ့ၢ်တၢ်ကျိၤအိၣ်လၢ computer ပူၤဒီဒူၣ်, ယဖးဝဲဖှဲၣ်ယၤတ့ခါယၤ, မၤဒ်န့ၣ်အိၣ်တ့ၢ်လၢကၠီၣ်, မၤတဘၣ်နီတကၠိၢ်လီၤ, လဲၤဘီလၢစဲဝဲဘီတဘၣ်လီၤ န့ၣ် computer လီၤလံၤဖီဃးလၢဖျၢၣ်, တဲဒၣ်သီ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 ၣ်တဲတဘၣ်ဘၣ် တဲပၠး, ဖဲညါဒုးတဲပၠးဝဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢဂၤဒုးတအိၣ်, ထံဂ့ၢ်ကီၢ်ဂ့ၢ်ယဒုးထီၣ်ယတဲလၢအပူၤကွံာ်န့ၣ်လၢာ်ထီၣ်လံ, အိၣ်ဝဲတဲပၠးသ့ၣ် ကီၢ်ပယီၤတၢ်ဂ့ၢ်, ဖါတံၢ်မ့ၢ်အီၤလဲၤဒုးလဲၤလၢတရူးကီၢ်ဒုးလဲၤမၤ, လဲၤကွဲမုာ်ဒီးတရူးလၢဖဲ ဘျၢလီၤမုၢ်ကျိၤဝဲၤကွာ်, ဒီးလၢန့ၣ်မဲာ်ညါပယီၤန့ၣ်လၢယိၤကီၢ်နာ်ဂ့ၤန့ၣ် ယိၤဟ့ၣ်ဝဲခွဲးလၢ အဝဲဒၣ်ကမၤလဲၢ်ထီၣ်ဝဲကိးဝဲဒၣ်လၢ embassy မ့ၢ်နီၤ, မီၢ်သီမီၢ်လၤရူသ့ၣ်တဖၣ်န့ၣ် အဝဲဒၣ်လၢကံၢ်မဲမ့ၢ်ဂ့ၤ လၢဘီကီးမ့ၢ်ဂ့ၤန့ၣ် ယိၤဟ့ၣ်ဝဲသုးဘ့ၣ်ခွဲးလၢကမၤလဲၢ်ထီၣ်ဝဲဒၣ်မ့ၢ် ခီမီတၢ်လီၢ်န့ၣ်အံၤ, တဲဝဲဒၣ်လၢအပှၤန့ၣ် တဂၤအပှၤန့ၣ်အါမး ခီမီ, အဲၣ်ဒိးတဲဒၣ်လၢပှၤဟဲလၢရူလၢတ့န့ၣ်အါမး ခီမီန့ၣ်, လၢပယီၤရူပယီၤတ့န့ၣ် ပှၤဟဲအါအဃိန့ၣ်ဒီး မၤလဲၢ်ထီၣ်ဝဲဒၣ်မ့ၢ်နီၤ, မၤဒိၣ်ထီၣ်ဝဲဒၣ် အဃိန့ၣ်မ့ၢ်ဒၣ်ပယီၤ ယိၤဟ့ၣ်ဝဲဒၣ်ခွဲးဒီး အဃိန့ၣ်ဒုးဘၣ်သ့ၣ်ဒုးကမ့ၢ်လီၤမး အဃိလဲၣ်တၢ် အဝဲဒၣ်ပယီၤကီၢ်န့ၣ် ဒီးပှၤဂၤသ့ၣ်ညါတဲလီၤတၢ်ဂ့ၢ် တၢ်ဂ့ၢ်ကီအိၣ်မး အဃိလဲၣ် ကီၢ်ပှၤတနီၤဒုးန့ၣ် ခီမီလၢကီၢ်ပယီၤပူၤန့ၣ် တဲဝံၤလၢခီဖျိအ့ၣ်လိာ်သးဝါလိာ်သးဒီးယုၢ်ဖိန့ၣ် ထံကီၢ်တလဲၤထီၣ်တီဝဲဒီး ပှၤတနီၤဒီးအဲၣ်ဒိးဟးထီၣ်မၤလၢထံဂၤကီၢ်ဂၤန့ၣ် အဂၤတမံၤဒီး ယဲသိးလၢတဲလၢပူၤကွံာ်န့ၣ် နမ့ၢ်ဟးထီၣ်မၤလၢထံဂၤကီၢ်ဂၤအီၤဒုးဒီး နက့ၤဒွးကဒါတက့ၢ်လဲၣ်န့ၣ် ကဲဒိၣ်ယၤန့ၣ်ဧါ, နမၤလၢနအိၣ်လၢကီၢ်ပယီၤပူၤဒီး နမၤအီၣ်မၤအီယၤန့ၣ် နနးကဲးမး မ့ၢ်လၢတူၢ်ဘၣ်လၢယိၤကီၢ်ဒီးအီၤဒုးဒီး ကိညါဒီးပှၤတနီၤဒုးဒီး ဘၣ်သူဝဲ embassy ယဲသိးလၢကလဲၤ မၤ passport အမၤမနုၤလဲၣ်အီၤဒုးဒီး ပှၤလဲၤဝဲဖဲဘီကီး ယဲသိးလၢဘီကီးမ့ၢ်ကံၢ်မဲန့ၣ် ဘၣ်လဲၤဝဲဒၣ်လၢမီၢ်သီမီၢ်လၤရူသ့ၣ်တဖၣ်န့ၣ်မးနီၤ. အဃိန့ၣ်ဒီးပယီၤမၤဒီးပယီၤအီလီၤ. အဃိန့ၣ်အခါ တၢ်ဂ့ၢ်တၢ်ကျိၤလၢအဂၤတခါဒ်န့ၣ် တဲဝဲကလၢယိၤလၢလဲၤဒိးန့ၢ်ဝဲဒၣ် ပှၤဒဲကဝီၤဖိ အတၢ်ဂီၤခိၣ်ပကိးလၢ တၢ်ဂီၤဘီမး တၢ်ဂီၤတကီၤထံၣ်ယီၢ်မးနီၤ ဘီဝဲ အဝဲအဘီကၢ်မး ကိးလၢ pink card တၢ်ဂီၤအဘီကၢ်ဝဲန့ၣ် အဃိန့ၣ်ဒီးပှၤတနီၤနီၤဒုဒီး လၢတၢ်ဂီၤပူၤဒု ကအိၣ်ဝဲခံကလုာ်မး ပှၤတၢ်ဂီၤပူၤန့ၣ် ခီမီန့ၣ် တနီၤနီၤလၢတၢ်ဂီၤပူၤန့ၣ် ကအိၣ်ကွဲးလီၤသးလၢအိၣ်ဖျဲၣ်ထီၣ်လၢယိၤကီၢ် တနီၤဒီးကအိၣ်ဖျဲၣ်ထီၣ်လၢကီၢ်ပယီၤ နဒုပှၤလၢအအိၣ်ဖျဲၣ်ထီၣ်လၢကီၢ်ပယီၤသ့ၣ်တဖၣ်န့ၣ်ဒုန့ၣ် ခါဆူညါဂီၢ်န့ၣ် ဒ်လၢကကဲထီၣ်ဝဲယိၤထံဖိကီၢ်ဖိန့ၣ်ကီ ဒီးမ့မ့ၢ်လၢအတၢ်ဂီၤပူၤမ့ၢ်အိၣ်ဝဲဒၣ်လၢယိၤ မ့ၢ်အိၣ်ဝဲဒၣ်လၢ အိၣ်ဖျဲၣ်ထီၣ်လၢယိၤကီၢ်လၢၤဘၣ်သ့ၣ်တဖၣ်န့ၣ် လၢခါဆူညါန့ၣ် အကဲထီၣ်ထံယိၤထံဖိကီၢ်ဖိသ့မးန့ၣ် နာ်က့တၢ်ဂီၤလၢပှၤဟ့ၣ်သုသ့ၣ်န့ၣ် ဒုတမ့ၢ်လၢယိၤထံဖိကီၢ်ဖိဘၣ်, မ့ၢ်ဒၣ်တၢ်ဂီၤတခါလၢတၢ်ဟ့ၣ်အီၤခွဲးလၢကတူၢ်ငါ ခီမီကလဲၤဖံးလဲၤမၤအဂီၢ်လီၤမးနီၤ. အဝဲန့ၣ်မ့ၢ်တၢ်တခါလၢ အဝဲဒၣ်ပှၤတနီၤဒီးဆိကမိၣ်လၢတၢ်ဂီၤဝါ တမ့ၢ်တၢ်ဂီၤဝါဘၣ်မး, တမ့ၢ်ယိၤတၢ်ဂီၤဝါဘၣ်, ကဲဝဲတၢ်ဂီၤတခါလၢ ပှၤဟ့ၣ်အီၤဒီး ခီမီလၢကတူၢ်ငါအဂီၢ် ဒ်နမ့ၢ်အိၣ်ဖဲ တးကီၢ်ရ့ၣ်မးနီၤ, နအိၣ်ဖဲတးကီၢ်ရ့ၣ်ပူၤဒီး နဘၣ်တူၢ်ငါလၢတးကီၢ်ရ့ၣ်ပူၤ, အဒိနမ့ၢ်လဲၤဟးလၢကီၢ်ရ့ၣ်ကခၣ်ဃီန့ၣ် နဘၣ်ဃ့ကွဲး, နမ့ၢ်အိၣ်လၢ ရၢၡဘူရံအကီၢ်ရ့ၣ်ဒီး နဘၣ်တူၢ်ငါ ရၢၡဘူရံကီၢ်ရ့ၣ်ပူၤမးနီၤ. အဃိန့ၣ်ဒီးဒုန့ၣ် အဝဲန့ၣ်မ့ၢ်ဒၣ်တၢ်တခါလၢ ယိၤကီၢ်အဝဲဒၣ်မၤန့ၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်ကိၢ်ဂီၤမးနီၤ. အဝဲန့ၣ်တၢ်ဂ့ၢ်တၢ်ကျိၤဝဲန့ၣ်ဒီး ယဆိကမိၣ်လၢ ယိၤအီၤဒုဒီး ပှၤမၤတၢ်ဖိအီၤဒုဒီး လီၤစှၤဒီးမ့ၢ်က့ၤ, ပှၤကညီဒီးအိၣ်လၢဒဲကဝီၤပူၤနံၣ်ယံာ်လါယံာ်လီၤဒုဒီး နဆိကမိၣ်ကွၢ်ကွၢ်မးနီၤ, ပှၤအိၣ်လၢနထံနကီၢ်နံၣ်ပှဲၤန့ၣ်လါပှဲၤန့ၣ်လီၤ နမၤတသ့က့ဘၣ်. ယတကဲယိၤဝဲန့ၣ် ယၤန့ၣ်ဘျီယဆိကမိၣ်ယံၤလီၤ. ဒီးပှၤကညီဖိနအိၣ်လၢယိၤကီၢ်န့ၣ် ယဆိကမိၣ်ကန့ၣ် ကျီယိၤသ့ၣ်ကျီယိၤဝၣ်မၤတပှၤယံာ်လီၤ ခီမီန့ၣ် လၢညါခါန့ၣ် လၢညါခါလၢယိၤတၢ်သိၣ်တၢ်သီတဃံးတခီၣ်တအိၣ်ဘၣ်န့ၣ် အိၣ်လၢယိၤကီၢ်န့ၣ် ဖဲးအါဖဲးဒီးသံၣ်ဖဲးအါဖဲးဒီးသုးအိၣ်ဒံး. အဃိန့ၣ်ဒီး ယံာ်တၢ်ယံာ်တၢ်လီၤဒုဒီး ယိၤနာ်ကနၣ်ဝဲဒၣ် ပှၤဒိၣ်န့ၣ်မ့ၢ်ဒုးအိၣ်လီၤစိၤဒီး ကအိၣ်ဝဲလီၤစိၤယါအံၤလီၤ. အဃိန့ၣ်ဒီး ယိၤနာ်က့ဒီး ခီမီဟ့ၣ်ကအီထီၣ်ဝဲတၢ်ခွဲးတၢ်ယာ်ကယီကယီဒီး ယဆိကမိၣ်ဆူညါနံၣ် 30 ဒီးဒု 30 အ 40 ဒီးဒု ပှၤအိၣ်လၢဒဲကဝီၤပူၤဒီး ကဲထီၣ်ယိၤထံဖိကီၢ်ဖိ, ဒီးယဆိကမိၣ်စ့ၢ်ကီးလၢ ဒဲကဝီၤကီၢ်ဖျၢၣ်ဒဲးန့ၣ် ဘၣ်သ့ၣ်ခါဆူညါကဲထီၣ်က့ၤပှၤယိၤကီၢ်သဝီသ့မး, ခီမီလဲၣ် ယိၤအီၤဒု ကျဲးစၢးမၤလီၤစှၤဝဲဒၣ် ကျဲးစၢးမၤလီၤစှၤဝဲဒဲကဝီၤ ဒ်သိးလၢပူၤကွံာ်ပနၢ်ဟူလၢဒဲကဝီၤသ့ၣ်တဖၣ်န့ၣ် ကဲထီၣ်သုးလီၢ်သုးလီၤဝဲဒၣ် ဒီးယဆိကမိၣ်န့ၣ် တၢ်တပတီၢ်န့ၣ် ကဟ့ၣ်ဝဲဆိဝဲတၢ်ခွဲးတၢ်ယာ်လၢကဖံးကမၤ ကဖံးကမၤမး ဒီးလၢခါဆူညါန့ၣ် ယဆိကမိၣ်ကဟ့ၣ်ဒီးက့ၤဝဲတၢ်ခွဲးတၢ်ယာ်လၢ ခီမီန့ၣ်ဒီး ဟးအိၣ်လၢတၢ်ချၢသ့ ခီမီန့ၣ်မ့ၢ်အိၣ်ဒီးတၢ်ဂီၤလါ ခီမီတၢ်ဂီၤလါဒီး ပှၤန့ၣ်မ့ၢ်ဒီးဟးထီၣ်အိၣ်လၢတၢ်ချၢဒီး အိၣ်တၢ်ချၢ ခီမီန့ၣ်သ့မး ခီမီန့ၣ်ကဟ့ၣ်မၤဆိဒီးပတီၢ်တပတီၢ်မး နာ်က့ဒုဒီး တမ့ၢ်လၢကမၤဘျီပူၤအဃိန့ၣ်ဒီး အဝဲမ့ၢ်ဒၣ်တၢ်တခါလၢ အဝဲဒၣ်တၢ် ဆီတလဲသးမ့ၢ်နီၤ ယတဲအါတိၤလၢလၢ်ဒီး အဝဲဒၣ်ယ computer ဖျၢၣ်ဒီး အဝဲတဂ့ၤအါဘၣ် လီၢ်လံၤအဃိန့ၣ်ဒီး ပူၤတံၢ်ပူၤတၢ်ကယၤ အဃိန့ၣ် အဝဲဒၣ်ယတၢ်ဟ့ၣ်ခီနီၤ ဒီးလၢထံဂ့ၢ်ကီၢ်ဂ့ၢ် ဒုးသ့ၣ်ညါတၢ်လီၤ 2027 ဒီး တယံာ်ဘၣ်ဒီး ကတုၤကဒီးလီၤ. ခဲကဲဒီး လါယူၤလံ 6 လါဖဲလံမ့ၢ်နီၤ ဆူညါ 6 လါတဂၤဒီး 2027 ကထီၣ်လီၤ. အဃိန့ၣ်ဒီး ပှၤကညီဒီးလၢသူၣ်အိၣ်သးအိၣ်အထံကီၢ်ဒီးကမၤဝဲန့ၣ် အထံကီၢ်စံးန့ၣ် ထံတဘ့ၣ်ကီၢ်တဘ့ၣ်မ့ၢ်နီၤ ကမၤန့ၣ် ပှၤလၢအလီၤကီဝဲဒၣ်ကီၢ်ပယီၤတၢ်အိၣ်ဖှိၣ်ဃုာ်ဒီးကမၤဝဲန့ၣ် အဃိန့ၣ်ဒီး 2027 အဂီၢ်ဒီး ကဘၣ်ခိးကွၢ်လၢ 2027 ဘၣ်ဝဲလဲၤဂီၢ်ဒီး ခဲကဲဒီးလၢကီၢ်သူလ့ၤအီၤဒီး သုးခိၣ်စူၤ တၢ်စူၤခါအဃိန့ၣ် တၢ်စူၤခါဒီး နလၢနါတကဲး တၢ်လဲၤတၢ်က့ၤတၢ်ဖံးတၢ်မၤဒီးကီခဲကဲးဝဲလီၤ. မ့မ့ၢ်လၢတၢ်မ့ၢ် ကလၢ 2027 အဘျီဒီး ကတဲမးစးလါ September လါ October မ့ၢ်နီၤ စးလါ September န့ၣ် August, August န့ၣ် မူခိၣ်စူၤထံလီၤဝံၤ လါ September န့ၣ် တၢ်စးထီၣ်ယီၤထီၣ်လီၤမး September ပတဲလဲၣ် တနံၣ်ညါပကိးလၢ September ဒံးဘၣ်သ့ၣ်ဒီး ပကထံၣ်ဘၣ်တၢ်ဆီလီၤတမံၤအဃိဒီး မ့ၢ်ကွၢ်လၢ ကီၢ်သူလ့ၤပဒိၣ်တပၤန့ၣ် ကျဲးစၢးဝဲလၢပအိၣ်ဒီး ကျဲးစၢးဒိးန့ၢ်ဝဲထံဖိကီၢ်ဖိကိးဂၤ တၢ်သ့ၣ်အိၣ်ဒီးမၤဝဲသ့ကနၣ်န့ၣ် မၤဝဲတၢ်န့ၣ် ပတဲလၢတစိဘၣ်မး စးထီၣ်ဝဲဒၣ် တၢ်ဘိးဘၣ်ရၤသးကယီကယီဒီး မ့ၢ်တုၤလၢမ့ၢ်န့ၢ် 2 နံၣ် 3 နံၣ်ဒံးဘၣ်သ့ၣ်ဒီး ခီမီန့ၣ်မ့ၢ် တဲထံတဘ့ၣ်ကီၢ်တဘ့ၣ်အဂ့ၢ်မ့ၢ်ဂ့ၤလၢတကိးလၢထံတဘ့ၣ်ကီၢ်တဘ့ၣ်ဒီး ဆိကမိၣ်န့ၣ် ကလဲၤဝဲဆီဆီမးန့ၣ် တၢ်လၢနလီၢ်ကီတၢန့ၢ်တၢ နလီၢ်ကီခဲန့ၢ်ခဲဒီးအိၣ်တသ့ဘၣ်. တၢ်လၢထံဂ့ၢ်ကီၢ်ဂ့ၢ်န့ၣ် တမ့ၢ်တၢ်ဂၤ တၢ်လၢနမၤခဲန့ၢ်ခဲအံၤ တၢ်ဝဲနမၤမၤဃဲဃဲဒီး နမၤမၤတပတီၢ်ဘၣ်တပတီၢ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဃိန့ၣ်ဒီး ခိးကွၢ်လၢ computer တဖျၢၣ်ဒီး အဝဲတဖးကၢၣ်ဒိၣ်ဒိၣ်ဘၣ်. အဃိန့ၣ်ဒီး ယထံၣ်အီၤဒီး computer မ့ၢ်အိၣ်လၢအသီတဖျၢၣ်မး, ယပှ့ၤ computer လၢအသီတဖျၢၣ်မးဒီး မ့ၢ် clear ထီၣ်က့ၤ computer ဂၤလီၢ်လံၤလံ, computer ယပှ့ၤအိၣ်နံၣ် 10 လံ, နံၣ် 10 လံဘျီ တဲဝဲဒၣ် old school မး. အဃိန့ၣ် old school ပှၤ old school တၢ်လၢပှၤ old school ယိၤကါအံၤလီၤ. Old school ယိၤနမၤတၢ်ဒီး နမၤလၢတၢ်ဝံသးစူၤကါလီၤ. တၢ်နမၤလၢချ့ချ့ နမၤအမၤတသ့ဒီး တၢ် old school ဒီး ဝဲမၤတၢ်လၢ old school style လီၤမး. ခီမီပှၤကၠိဖိလၢညါတခံ, ပှၤကၠိဖိလၢညါတခံအဃိန့ၣ်ဒီး အဝဲမၤဒ်သိးကၠိဖိလၢညါတခံလီၤ. Computer ဖျၢၣ် မ့ၢ်ပှၤကၠိဖိခါထံအီၤဒ်မၤသးလီၤဆီကဲၤဒီးပှၤ OK ဒီးညါဒ်တမ့ၢ်အဲၣ်ဒိးတဲတၢ်ထီထီလၢၤဘၣ်, တဲဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဃိန့ၣ်ဒီး အဝဲဒၣ်ယမၤဖျါဝဲ computer လီၢ်လံၤဖီဃးလၢအမၤတၢ်မၤတၢ်, မၤတၢ်ဒ်နမၤဒိၣ်ဒိၣ်ဘၣ် ထံၣ်ရံးလဲၣ်ကိးဖဲလီၤ. အဃိန့ၣ်ဒီး ပှဲၤလီၤ ပှၤဒိကနၣ်တၢ်ဖိအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ.